ယဆၢဂ့ၤဆၢဝါ ယပှၤကလုာ်ကညီဖိခဲလၢာ်လီၤ. မ်သုအိၣ်ဆူၣ်အိၣ်ချ့ဒီးနၢဒုၣ်နၢဒါန့ၣ်တက့ၢ်. အဝဲမ့ၢ်ဒၣ်ယတၢ်ဆၢဂ့ၤဘၣ်သုအဒိၣ်အါလီၤ. တနံၤညါအံၤ ယဟဲဟံးန့ၢ်တဲဒၣ် တၢ်ကစီၣ်လၢအဘၣ်ဃးဒီး ပ KIC ကွဲးလီၤဝဲဒၣ်န့ၣ်လီၤ. အဝဲကွဲးလီၤဝဲဒၣ် တၢ်ကစီၣ်အခိၣ်တီန့ၣ်မ့ၢ်ဝဲဒၣ် တၢ်ကမၤဝဲဒၣ် KNU Congress 17 ဘျီတဘျီ တၢ်အိၣ်ဖှိၣ်ဖဲ 2022 ထီၣ်သီနီၤ, ဒီး KIC န့ၣ် ကွဲးလီၤဝဲဖဲ လါ December 13 သီ 2021 နံၣ် KIC ဒီးတၢ်ကမၤဝဲဒၣ် KNU Congress 17 ဘျီတဘျီ ဖဲ 2022 ထီၣ်သီန့ၣ် KIC တၢ်ကစီၣ်န့ၣ် ပာ်လီၤဝဲဒၣ်ဒ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ လီၢ်ခၢၣ်သးထီဘိကမံးတံာ်န့ၣ် အဝဲမၤဝဲဒၣ်တၢ်ဆၢတဲာ်ဝဲလၢ တၢ်ကမၤဝဲဒၣ် Congress 17 ဘျီတဘျီ တၢ်အိၣ်ဖှိၣ်ဖးဒိၣ်အံၤန့ၣ် ဖဲနံၣ်လၢအကဟဲ 2022 ထီၣ်န့ၣ်လီၤ. KNU လီၢ်ခၢၣ်သးထီဘိကမံးတံာ်န့ၣ် အဝဲမၤဝဲဒၣ်တၢ်အိၣ်ဖှိၣ်လၢ တၢ်မၤအီၤ စးထီၣ်လၢလါ October 22 သီ ဒီးတုၤလီၤလၢလါ December 8 သီအနံၤအံၤ တၢ်တၢၣ်ပီၣ်တဲသကိးဝဲဒၣ်လၢ တၢ်ကမၤဝဲဒၣ် Congress တၢ်အိၣ်ဖှိၣ်ဖဲ 2022 လါ February ထီၣ်အပူၤအဂ့ၢ်န့ၣ် လီၢ်ခၢၣ်သးထီဘိကမံးတံာ်ဖိ လၢအဟဲထီၣ်ဝဲဒၣ်တၢ်အိၣ်ဖှိၣ်တဖၣ် စံးဝဲအသိးန့ၣ် သ့ၣ်ညါဘၣ်န့ၣ်လီၤ. ဒီးလီၢ်ခၢၣ်သးထီဘိကမံးတံာ် နဲၣ်ရွဲၣ်ခိၣ်ကျၢၢ်သဃဲၤခံ လၢအမ့ၢ်ဝဲဒၣ် ပဒိၣ်စီၤလါထိန့ၣ် စံးဝဲလၢ တဲဝဲလၢတၢ်ကမၤဝဲဒၣ်ဖဲ လါ February အတီၢ်ပူၤန့ၣ်လီၤ. ဒီးဘၣ်အိၣ်ခိးကွၢ်ဒံးလၢ တၢ်ဆဲးဝဲဒၣ် COVID ကသံၣ်ဒီသဒၢဝံၤအဆၢကတီၢ်လီၤမ့ၢ်နီၤ. ဒီးတၢ်ဆဲးဝဲဒၣ်ကသံၣ် COVID အကသံၣ်ဒီသဒၢ မ့ၢ်ဝဲဒၣ်တၢတဖျၢၣ် ဒီးခံဖျၢၣ်တဖျၢၣ်န့ၣ် ကယံာ်ဝဲဒၣ်ထဲလဲၣ်န့ၣ် ပကယၤကွၢ်ဒံးလီၤမ့ၢ် တဲဝဲလၢ 2022 ထီၣ်လီၤမ့ၢ်န့ၣ် အဂ့ၢ်န့ၣ် ပဒိၣ်စီၤလါထိန့ၣ် အဝဲစံးဘၣ်ဝဲဒၣ် KIC ဒ်န့ၣ်လီၤ. ဒီးလၢန့ၣ်အမဲာ်ညါန့ၣ် တၢ်အိၣ်ဖှိၣ်အပူၤန့ၣ် တၢ်တၢၣ်ပီၣ်တဲသကိးဝဲဒၣ်လၢ လံာ်ပာ်ဖျါလၢတၢ်ကတီၤထီၣ်ဝဲလၢ Congress အပူၤတဖၣ် တၢ်က့ၤပဲာ်ထံနီၤဖးက့ၤ KNU အတၢ်သူၣ်ထီၣ်ဆီလီၤတဖၣ်ဒီး တၢ်တၢၣ်ပီၣ်တဲသကိးဝဲလၢ တၢ်မၤအကျဲဒီးခါဆူညါန့ၣ် တၢ်မၤအကျဲတဖၣ်ဒီး ကအိၣ်ကတီၤအသးလၢ 17 ဘျီတဘျီ Congress တၢ်အိၣ်ဖှိၣ်အဂီၢ်န့ၣ် ပဒိၣ်စီၤလါထိစံးအါထီၣ်ဝဲန့ၣ်လီၤ. KNU ကညီဒီကလုာ်စၢဖှိၣ်ကရၢအံၤန့ၣ် ဘၣ်တၢ်ဒုးအိၣ်ထီၣ်အီၤဖဲ 1947 နံၣ် လါ February 5 သီအနံၤ, ဒီးအဝဲၤကျိၤအိၣ်ဝဲဒၣ် 14 ဘိန့ၣ်လီၤ. လီၢ်ခၢၣ်သးထီဘိကမံးတံာ် တၢ်အိၣ်ဖှိၣ်လၢအမၤဝဲဝံၤခဲအံၤန့ၣ် တၢ်ကရၢကရိဝဲၤကျိၤဒီး သိမှံဂ့ၢ်ဝီဝဲၤကျိၤတဖၣ် တၢ်တဆၢတဲာ်ပာ်ဝဲလၢၤဘၣ်, ဒီးတၢ်ကဆဲးမၤဖျါထီၣ်က့ၤတၢ်မၤအကျဲလၢအဘၣ်ထွဲတဖၣ်လီၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒီးထီဘိကမံးတံာ် တၢ်အိၣ်ဖှိၣ်လၢတၢ်မၤအီၤတဘျီအံၤန့ၣ် ခီဖျိလၢတၢ်အိၣ်ဆူၣ်အိၣ်ချ့တၢ်ဂ့ၢ် ဒီးခိၣ်နၢ်တနီၤလဲၤပူၤကွံာ်အသးအိၣ်ဝဲအဃိသတးန့ၣ် ပှၤဟဲထီၣ်ဝဲဒၣ်တၢ်အိၣ်ဖှိၣ်တဘျီအံၤန့ၣ် ပှၤအိၣ်ဝဲဒၣ်ခဲလၢာ်န့ၣ် မ့ၢ်ဝဲဒၣ် 41 ဂၤန့ၣ်လီၤ. ဒီးအဝဲအံၤမ့ၢ်ဝဲဒၣ်တၢ်ကစီၣ်လၢ ပ KIC ကွဲးပာ်လီၤဝဲ ဘၣ်ဃးဒီး တၢ်ကမၤဝဲဒၣ် Congress 17 ဘျီတဘျီဖဲ 2022 ထီၣ်လါ February အပူၤန့ၣ်လီၤ. ဘၣ်ဆၣ်ဒီးပဒိၣ်စီၤလါထိန့ၣ် အဝဲစံးအါထီၣ်ဝဲဒၣ်လၢ တၢ်ကမၤဝဲဒၣ်ဖဲ 2022 ထီၣ်လါ February အပူၤ ဘၣ်ဆၣ်ဒီး အဝဲကအိၣ်ခိးကွၢ်ဒံးဝဲဒၣ်လၢ တၢ်ဆဲးဝဲဒၣ်ကသံၣ်ဒီသဒၢတၢတဖျၢၣ်ဝံၤ ဒီးခံဖျၢၣ်တဖျၢၣ်န့ၣ် ကယံာ်ဝဲဒၣ်ထဲလဲၣ်န့ၣ် အဝဲစံးဝဲဒၣ်လၢပဘၣ်အိၣ်ခိးဒီး ပဘၣ်အိၣ်ခိးကွၢ်ဒ်န့ၣ်လီၤ. ဒီးတကးဒံးဘၣ်န့ၣ် ပဒိၣ်စီၤလါထိန့ၣ် အဝဲစံးအါထီၣ်ဝဲဘၣ်ဃးဒီး လၢတၢ်ကမၤဝဲဒၣ် Congress တဘျီအံၤန့ၣ် တၢ်ဂ့ၢ်တၢ်ကျိၤလၢအဝဲတဲအါထီၣ်န့ၣ် ဘၣ်ဃးဒီး ခါဆူညါန့ၣ် တၢ်ကဆဲးမၤဖျါထီၣ်က့ၤဝဲဒၣ် တၢ်မၤအကျိၤအကျဲတဖၣ်လီၤအဂ့ၢ်န့ၣ် အဝဲစံးဝဲဒၣ်ပသ့ၣ်ညါဘၣ်န့ၣ်လီၤ. မ်အဝဲကမၤဖျါထီၣ်ဝဲဒၣ်တၢ်မၤအကျိၤအကျဲဒ်လဲၣ်ဒ်ပတသ့ၣ်ညါဘၣ်. မ့တမ့ၢ်တခီန့ၣ် လၢပတၢ်အိၣ်ဖှိၣ် Congress တဘျီအံၤန့ၣ် ကမၤဖျါထီၣ်ဝဲဒၣ်တၢ်မၤအကျိၤအကျဲလၢ NCA အတၢ်လဲၤကျဲတပၤ မ့တမ့ၢ်တခီန့ၣ် ကမၤဖျါထီၣ်ဝဲဒၣ်တၢ်မၤအကျိၤအကျဲလၢ ဒ်ပကီၢ်ခိၣ်စီၤဘးအူကၠံ ဒါလီၤတ့ၢ်ဝဲ လၢပကဘၣ်လဲၤ ပကဘၣ်ပိာ်အီၤ ဒ်ကညီဖိ ဒ်ကညီဒီကလုာ်ကတုၤလၢ ထံသဘျ့ကီၢ်သဘျ့ ကညီဒီကလုာ် ကစံၣ်ညီၣ်ပၢလီၤအသး လၢနီၢ်ကစၢ်ဒၣ်ဝဲန့ၣ် ပတသ့ၣ်ညါဘၣ်. လီၤအဝဲကမၤဝဲဒ်လဲၣ်ဒ်လဲၣ်န့ၣ် ပကအိၣ်ခိးဒီး ပကဒိကနၣ်ကွၢ်စၢ်ဖဲ 2022 နံၣ်မ့ၢ်ထီၣ်န့ၣ် ပကမၤဝဲဒၣ် Congress အဝဲအံၤန့ၣ် မ့ၢ်ကီၢ်ခိၣ်မတၤလဲၣ် ကီၢ်ခိၣ်ခံမတၤလဲၣ် ဒီးပ KNU အတၢ်လဲၤကျဲန့ၣ် ကလဲၤအသးဒ်လဲၣ် ကလဲၤလၢ NCA တပၤ မ့တမ့ၢ်ကလဲၤဝဲဒၣ်လၢ ဒ်ကီၢ်ခိၣ်စီၤဘးအူကၠံ ဒါလီၤဝဲကျဲအသိးန့ၣ် အဝဲ ကလဲၤဝဲဒၣ်န့ၣ် ပတသ့ၣ်ညါဘၣ်န့ၣ်လီၤ. ဒီးတၢ်ကစီၣ်လၢယဟဲဟံးန့ၢ်တဲဒၣ်လၢ KIC ကွဲးပာ်လီၤဝဲန့ၣ် မ့ၢ်ဝဲဒၣ်ပှဲၤပှဲၤန့ၣ်လီၤ. မ်တၢ်တံၤတၢ်တီအကစၢ် ကစၢ်ယွၤကဆိၣ်ဂ့ၤဘၣ် ယပှၤကလုာ်ကညီဖိကိးဒံနီၢ်ဂၤဒဲးန့ၣ်တက့ၢ်.